ပှၤပုၢ်ဖိဝဲၢ်ဖိဧၢ, ပမ့ၢ်တကိးကိးခါထံၣ်ဘၣ်တကးလံနၤ, တနံၤညါပှၤသးခုဒိၣ်တၢ်လီၤ. ပှၤ ကၠီဒုးဟးအိၣ်ပှၤတကၠီလ့တကၠီစ့ ပှၤသးခုဒိၣ်တၢ်န့ၣ် အဝဲထံၣ်ဘၣ်လိာ်သး ပလဲၤအီၣ်ဆီချီလၢအဟံၣ်န့ၣ်, ပှၤမၤအီၣ်ဆီ ပှၤဖီအီၣ်ဆီန့ၣ် ပှၤတဒ်သိးလၢ ပဟံၣ်ဘၣ်, ပှၤဝဲန့ၣ် မၤအီၣ်ဆီဖီအီၣ်ဆီစ့စ့လ့လ့ မၤမူနီၢ်ပှၤတနာ်က့ၤ ဖီထီၣ်ပှၤ ယအီၣ်ထံၣ်ယဟဲက့ၤတုၤလၢဒၢးလံ ယနီၣ်ဘၣ်ဒံး. ယမုၢ်လၢ်လၢဟးအိၣ်ယၤက့မး တဲယကဟဲမၤဖီအုၣ်ကးယၤဒ်သိးလၢဖီအုၣ်ယၤ ယလဲၤဟးဘၣ်လၢမဲာ်လးန့ၣ်, ဘျီဝဲတခီညါဟဲပှၤယသးခုဒိၣ်တၢ်, ထံၣ်ဘၣ်လီၤက့ၤသးကွၢ်ကွၢ်ခိးကွၢ်ကးကွၢ်ခဲကီး တုၤလၢဖီအုၣ်ပှၤဝံၤ, အီၣ်ဒီးကးတပျၢ်, ပှၤအီၣ်ဒုးအီၣ်ဝံၣ်တဲာ်တဲာ် သးမ့ၢ်နီၣ်န့ၢ်ဘၣ်, ယၤနာ်က့ယဖီယဖီယဲၢ် ပှၤယမၤဒ်သိးယအီၣ်ယဖီတသ့ဘၣ်. ပှၤဝဲန့ၣ်ဖီဝဲဃိဝဲမၤကနး, မၤပှၤလီၢ်လံၤဖိ, ဒ်သိးဝဲ လၢကၠီဒုးဆနၢၣ်, ကၠီဒုးဆနၢၣ်ဂ့ၤဂ့ၤနီၤ, ဒ်သိးထံၣ်လီၤကိးဂၤကိးဂၤ မ့ၢ်တကိး မုၢ်ဖါတံၢ်တနံၤညါပတိၢ်လိာ်သးနီၤ, ဒီးယယီၢ်ကိးဂၤဒ်သိးကွၢ်ဒီးခါဆူညါ, ဒီး ပဖီဆီ, အဝဲကိးဒၣ်ဆီကအဲၣ်ကစၢ်ဘုၣ်ဆံးဆံးလီၤအံၤ, လၢညါနၤစၢၤနၤကဲဝဲဒၣ်လၢဆီမံၤလီၤမး, အဝဲဒၣ်အဖးကၠီန့ၣ်, အလီၤက့ၤအဝဲတူၢ်တဒိၣ်ဘၣ်, ကက့ၤတၢ်အနဲအံၤနၤဒ်ထီၣ်လံအံၤ, ဖဲအံၤနာ်က့ၤအဒ်ထီၣ်လံ. ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, ပှၤတနံၤညါဒုး ပဟဲတိၢ်လိာ်သးလၢ အဝဲ ကၠီပျၢ်ဝါ channel ဒီးနီၤ, ကဲဝဲဒၣ်ပဟဲတနံၤညါအံၤဟီ ပဟဲလၢမဟါလံ, ပမံတ့ၢ်တနၤဝံၤလီၤဒီး တဂီၤညါအံၤ ပတဲလိာ်သး ပကဟူးထီၣ်မၤအီၣ်အဝဲဆီချီဆံၣ်နီၤ, တနံၤညါဒီး ကၠီလ့ကဟဲပျးလီၤဒီး စုလီၢ်ခီၣ်ခိၣ်လၢကၠီပျၢ်ဝါဟံၣ်နီၤ, ဘၣ်ဃးလၢ ဆီချီဆံၣ်နီၤ, လၢညါတဝီန့ၣ် ကၠီပျၢ်ဝါဒီးအဝဲ အသကိးနီၤ လဲၤလီၤဟးအိၣ်ပှၤန့ၣ် ပှၤတဲဒၣ် ဟဲက့ၤတဲဝဲဒၣ်လၢမဲာ်ကွၢ်မးနီၤ, ပှၤတဲဒၣ် ဆီချီဆံၣ်လၢမဲာ်လးဒီးဝံၣ်တပှၢ်တဲဝဲဒၣ်, တဲဘၣ်ပျးဒီးအမါမါကျါန့ၣ် နၢ်ဟူထီၣ်ဒၣ်န့ၣ် ပဟဲတုၤမဟါန့ၣ် ပှၤတဲဒၣ်ဒီး ဘၣ်သးအီၣ်နၤတဲဝဲ, ကၠီပျၢ်ဟဲက့ၤမၤအီၣ်ဂ့ၤအီၤလၢဒီး တၢ်တဘၣ်ဒီဘၣ်နၤတဲဝဲ, တၢ်တဘၣ်ဒီဘၣ်ဒီး တနံၤညါဒီးဝဲ ပှၤဟဲလၢပှၤမဲာ်လးစဲးစဲးနီၤ, ဟဲတုၤအီၤဒီး အဝဲ ကၢ်သိးလၢ အကစၢ်ဒီးကအီၣ်ဘၣ်ဒီးဝဲတဝီယ့ၣ် တဲဒၣ် ဟဲက့ၤတုၤဒီး တဲပျးဒံး အဝဲအဖိအမါနီၤ, အဝဲနံၤညါဟဲတုၤအီၤဒီး ကအီၣ်ဘၣ်ပျးဝဲဒၣ် ဒီးအဖိအမါသ့ၣ်ကအီၣ်ဘၣ်ပျးဝဲဒၣ်နီၤ, အဝံၣ်အဆၢဒ်လဲၣ်ဒီး အိၣ်ခိးကွၢ်ဘဲးဘဲးနီၤဝဲန့ၣ်, လ့လ့လ့, ဃိလီၤဆီလံ ဃိလီၤဆီလံ, အတသ့ဃၢၤဝဲကိာ်ပူၤ, အကိာ်ပူၤလၢပက့ၤတၢ်ခံဖျၢၣ်, လ့ဘၣ်, အီၣ်တသးပ့ၤနီၣ်ဘၣ်ဝဲ, တၢ်မဲာ်လးတဖဲဖဲတၢ်အကံလိ 60 အိၣ်ယၤ, အိၣ်နီၤ, ကံလိ 60 ဒီးအိၣ်ဘၣ်ဒီး တၢ်ပာ်ဒ်လဲၣ်ဝဲ, ပဟဲလီၤတၢ်န့ၣ်ပာ်လီၤ တနၣ်ရံၣ်ဘျဲၣ်ဘျဲၣ်, ပမၤကွၢ်န့ၣ်လဲၤမး မဲာ်တီၢ်န့ၣ်ပှဲၤကံလိလံလီၤဖံ, မဲာ်တီၢ်ဖဲဖဲကံလိ 50 ဘျဲၣ်လံ, ကွၢ်လၢဆီၣ်န့ၣ် say hi အဲၣ်ထူ, ဂီၤနံၤဟါလၢဂ့ၤ ကိးဂၤဒဲးဒီပုၢ်ဝဲၢ်, လ့လ့လ့, ပှၤလီၤတံၢ်, ဝဲဒီး ခံခူခံခူဒီးလံ နဆီၣ်ဒီးယုၢ်ဂီၤဒီးယုၢ် အဝဲဒၣ်ဝါမဲဒီးသံစးဒုလံယီၤ, ပှၤယဆီၣ်ဒီးဃုဝဲဒၣ်မၤမၤလီၤဝဲန့ၣ်, ဖူထီၣ်ထီၣ်ဖူလီၤလီၤလီၤဝဲ, လဲၤကွၢ်ဒီးစ့နီၤ, ဝဲပဲာ်လၢခီဘိခိၣ်လီၤ, တမ့ၢ်လၢမံၤဒိၣ်သၣ်ဒိၣ်ဘၣ်နာ်က့ဒီး ပှၤပလဲၤထံၣ်ဘၣ်သ့ဘၣ်လိာ်သး, ပဟဲဟးလိာ်သးတုၤ, မ့မ့ၢ်ဘၣ်မဲာ်ကွၢ် ပဟဲတုၤနီၢ်ခီၣ်ဝဲလဲၣ်, ပဟဲတုၤနာ်က့ ပကဟဲအီၣ်ဘၣ်ဆီလွံၢ်ဘ့ၣ်ယဲၢ်ဘ့ၣ်ယၤဘၣ်, ဒီပုၢ်ဝဲၢ်မ့ၢ်မၤဘၣ်ပလဲၤ ဒ်သိးကီၢ်ခါပလဲၤဖုဂၤလဲၤဆှၢပလဲၤဟးတုၤဘၣ် ပလဲၤဟးဘူၣ်ဘၣ်, တၢ်ပသ့ၣ်ညါသ့ၣ်ခီပှၤညီအိၣ်ဘၣ်, အဃိန့ၣ် အဃိန့ၣ် အယဲၢ်ဂၤဒီးတမ့ၢ်လၢယဟးဘၣ်အါ ပှၤဟံၣ်ပှၤဃီအါဘၣ်, အိၣ်လၢဒီး ခိၣ်လီၤခိၣ်မၤဝဲအီၣ်မ့ၤ ကိးမုၢ်နံၤကိးမုၢ်လါဘျီ ဆိလီၤခိၣ်မၤဝဲအီၣ်မ့ၤနီၤ, တၢ်ယဟးပှၤတဘူၣ်လၢပှၤဆူးပှၤကျါ ယဟးတဘူၣ်တကဲ စးထီၣ်က့ၤဖဲယမၤက့ၤလီၤဒီး သုသ့ၣ်ညါကမီၣ်တကိး ယဟးလၢပှၤဆူးပှၤကျါ, ပူၤစဲးပူၤစဲး ဘၣ်မၤန့ၢ်ဆူၣ်အီၤဒံးဒီး ဘၣ်မၤန့ၢ်ဆူၣ်ဒံး ဘၣ်ဘျီတဲမၤလဲၤမၤထါ လဲၤဘူၣ်ဘၣ်တဲဒၣ်, လဲၤဘူၣ်ဘၣ်ယမၤန့ၢ်ဆူၣ်အီၤလီၤ, မၤန့ၢ်ဆူၣ်နီၤ, နီၢ်နီၢ်န့ၣ် ဘၣ်လဲၤကၠီတလဲၤဘၣ် အဝဲ နလဲၤန့ၣ် ဒ်သိးနလဲၤပျးလီၤအါထီၣ် ပသ့ၣ်ညါအါထီၣ်မးနီၤ, တနီၤနီၤန့ၣ် သ့ၣ်ညါလံဘၣ်သးထံၣ်, ဘၣ်ဘျီဘၣ်မၤန့ၢ်ဆူၣ်အီၤတသ့ဒီး ဘၣ်ဘျီယဒူအီၤချုးဒံး လီၤညါယဟးဘူးတၢ်လံကဲ, လၢညါတၢ်ပှၤဟးဘူးအမဲာ်ဆှးတဂိၤမီၢ်ကီး, လီၤဆီသူနီၤ, လီၤဆီသူဧါ, နီၢ်ကီၢ်လဲၣ်, လီၤဂာ်ဘၣ်, နၤလံ, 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 ဘၣ်က့ၤအဝဲဒၣ်, ဒီပုၢ်ဝဲၢ်ကၠီလ့ဘှီလီၤ, ပှၤပှၤသုကီၢ်ဆီကနၤယကဲး, ထံဆးလီၤ, ပှၤယအီၣ်ဘၣ်လၢမဲာ်လးန့ၣ် ပှၤတဲနၤဝံၣ်တပှၢ်လီၤ, ချီဆီဒုးသ့အီၣ်ကွၢ်, မ့ၢ်အက့ၤဘၣ်ဒီပုၢ်ဝဲၢ်ဖါတံၢ်ယံာ်ယီလၢကီၢ်ချၢဒုးနီၤ, လဲၤထံၣ်လီၤဒုးလဲၤဟးဒုးတုၤလၢကၠီလ့အိၣ်, မ့ၢ်လဲၤဟးဘၣ်ဒုး ပှၤဝဲန့ၣ်ဒုး တၢ်အီၣ်သူဒုး, တလီၤမၢ်ဘၣ် မ့ၢ်လဲၤလၢန့ၣ်မးလီၤတံၢ်ကျး နဘၣ်လဲၤအီၣ်ပၠးကွၢ်နီၤ လၢမဲာ်လးန့ၣ် လၢကၠီစ့အိၣ်လၢကၠီဒုၣ်အီၤနီၤ အဝဲလဲၤကၠီဒုၣ်ကနဲၣ်ဂ့ၤဒီး သုမ့ၢ်ထံၣ်လီၤန့ၣ်မး ယတပယတၢ်ဂ့ၤဂ့ၤနီၤ ယတလၢယဆီၣ်ဂ့ၤဂ့ၤ လၢကၠီဒုၣ်ဆီၣ်ဂ့ၤ အါ သုလဲၤဖးကွၢ် ယဲယလဲၤဘၣ် ယ ပှၤဘၣ်လဲၤဖိနၤ တဲလၢပှၢ်တပှၢ်ဘၣ် ပှၤ ခီၣ်ကါနီၤလံ တလၢစံၣ်ဒီးခီၣ်ကါနၤလီၤလံ ဟဲတုၤလၢပဟံၣ်လီၤ ပှၤတဲလၢပှၢ်ပှၢ်ဘၣ် ဘီၣ်လီၤ ကွၢ်နၤ ကနၤနၤ ယတဘ့ၣ် မိၢ်နီၢ်လီၤ ကဲထီၣ်လံ ကဲထီၣ်လံ လၢတၢ်မုၢ်အဆံၣ်ပံၤလီၤ မုၢ်အဆံၣ်သွဲးဒ်န့ၣ် မုၢ်အဆံၣ်လီၤဝဲ လၢခံလၢပျၢၤလၢကကါနီၤ ဘၣ်မၤမ့ၢ်လီၤတံၢ်လီၤမ့ၢ်ဖဲ မ့ၢ်အိၣ်ဒံး လၢခံလၢပမၤလၢဖိမုၣ်ကလဲၣ် ဒ်သိးလၢအသူၣ်အသးနီၤ အဝဲသးထီၣ်သးလီၤအိၣ်တီၢ်မံၤမး ဒီးပမၤဖုတၢ်ဂ့ၢ်မးနီၤ အိၣ်ဝဲဒီးလိၣ်လိၣ်ကဲ ကွၢ်လၢခံလၢပျၢၤဆါလီၤ ကွၢ်ချံအီၣ်ထံချံအီၣ်ကီၢ် လီၤအဲၣ်ဂ့ၤမးကွၢ် ဘၣ်ဒီးဖိ တကံဒံ တကံဒံဖိလီၤ ဘၣ်ဂၤတမ့ၢ်မၤကဲဘၣ်နီၤ တူလီၤတံၢ်တူပရူၢ်မး ကိးဘၣ်ကိးကါ ပှဲၤပှဲၤဒီး ပှၤဝဲကျီတအါဘၣ် ပမၤတၢ်လၢဘ့ၣ်ဖိဘ့ၣ်ဖိ ဘၣ်ဒီးလၢခံလၢပျၢၤဆါလီၤပှၤ ဖိဝဲဖိနီၤနီၤထံၣ်ဘၣ်နီၤဝဲဘၣ် ဝဲ သံၣ်ဝဲကၠိလၢ ဝဲအီၣ်ဘၣ်လၢန့ၣ်န့ၣ် မ့ၢ်လံမ့ၢ်လံ ကၠိလၢ ကစၢ်ယၤဒ်သိးလၢအီၣ်လၢမဲာ်လး ကွၢ်တကွၢ်ထံၣ် ဘၣ်သးထံၣ်ဝဲဒၣ်ဒ်သိးလၢ အဝဲဖီထီၣ်သးထီၣ်လၢခီၣ်ထံးနီၤ, တနံၤညါအံၤ တဲဒၣ်ကၠီလ့ဖီဒၣ်သးဘၣ်သးထံၣ်ဆီချါဆံၣ်လိၣ်န့ၣ်လီၤ တဲဝဲဒၣ်, ဘၣ်သးထံၣ်လၢခီၣ်ထံးကျး တဲဝဲဒၣ် မၤဘၣ်ဂုာ်သးကဘဲးကဘဲးနီၤ, သးထီၣ်ခီၣ်ထံးန့ၣ် အဝဲကၠီလ့ကချီထီၣ်ဆိဝဲဒၣ်နီၤ, ကဒိးဟ့ၣ်ကွၢ်သုကိးဆၢကတီၢ်ဒဲးနီၤ, ကွၢ်လိန့ၣ်နီၤ ဖိဖိဝဲဖိကဒိးဟ့ၣ်သု ဘဲးဘဲးလီၤ. ပဖီလီၤခဲက့ဘျီန့ၣ် ပကဂီၤထံလၢမီၢ်မီၢ်လဲၣ်မး, ပုၢ်ဝဲ ဘ့ၣ်ထံလီၤ ဒ့န့ၢ်ထံ ဒ့န့ၢ်ထံ, လီၤတံၢ်ကျးနီၤ ဝဲကွၢ်လိန့ၣ် ကွၢ်လိန့ၣ် ဖုဖိဝဲဖိလၢချီဆံၣ်အီၣ်ဆီ ကၢ်သိးကၠီလ့တသ့ဘၣ်န့ၣ်နီၤ, ကၠီလ့ကမၤဂ့ၤသုဘဲးဘဲးဘဲးနီၤ, ပှၤအီၣ်ဘၣ်တခီလံ ယမၤတဘၣ်ဒံးဘၣ် ယကွၢ်လၢဝဲချံဝဲ ကွၢ်လိန့ၣ်နီၤ, ဝဲပဆွံလီၤပၢ်ပနၢ် အိၣ်ကရိကရၤပၢ ထံလီၤလံနီၤ, ထံလီၤနီၣ်ဂီၤပိၢ်လီၤ, ဝံၤလီၤန့ၣ် ခိးကွၢ်နီၤ, ကၠီလ့ကဖီလီၤဒုးလဲၣ်ဒီး ကွၢ်လိန့ၣ်ဘဲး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 , ခီညါဒုးကအီၣ်ဘၣ်ဒီးလံ, ဘၣ်ဒီးလံနီၤဝဲ, ခံဃိ ခံဃိ အဖံတၢ်ကျဲ, မ့ၢ်ဝံၣ်အိၣ်က့ၤလၢအသူန့ၣ် လၢယမိၢ်တခီထံး, အဝဲမ့ၢ်ဒ့ခါဒ့တမျိုးယၤ, အဝဲမ့ၢ်ဒ့လဲၤဒ့ခါဒ့တမျိုးယၤဘျီ ယတဲကၠီလ့မၤယဲတၢ်တၢ်ကလဲၣ် တမၤလၢခါ, မ့ၢ်လဲၤဒ့လၢ ကဖးဖးဒိၣ်လီၤနၤ, ကဖးကကိးကခွါ ဖီနထံပနၢ်လီၤနၤ, တၢ်ကျးန့ၣ်ခီဘၣ်ယၤ, တၢ်ဖီ ညၣ်ကီညၣ်, တၢ်လၢအဝဲ, မ့ၢ်န့ၣ် မူလၢ်နီၤ, တၢ်ကျးဖၠါဖိနၢမူနၤ, ဘၣ်လိၣ်တဲဘၣ်, ထံဆး, လီၤတံၢ်ကျး, တယီလီၤမူကီးကဲလၢ, ယီမူပၢ်ဒီး, အဝဲဘုမူဘၣ်, ပၢ်ဘၣ်ပၢ်ဘၣ်, ပၢ်ဆၢဝဲ နဃုာ်ဒီးဘုမူမၤအါဝဲဒၣ်, ယီတဘီအဲၣ်ဂ့ၤဘၣ် တၢ်လီၢ်ဒုးပှၤကၢ်ယီၤ, ကလးခဲဖိဝဲ, ကညါဒုးကၠီလ့ကဖၢလီၤဒီးမနုၤလဲၣ်နီၤ, ကွၢ်ကဘဲဘဲနီၤ, ဘၣ်လီၤခုၣ်စဲးဘၣ်နီၤ, မ့ၢ်ဘၣ်ပာ်လီၤခုၣ်ဆိစဲး ပာ်လီၤဆီဝဲထံဒီးသံ လီၤမ့ၢ်လီၤခုၣ်ကီး ပကဖှီလီၤ, ပှၤဝံၣ်ပူၤလီၤ, ပှၤဝံၣ်ပူၤလီၤ ပှၤတၢ်လီၤ, မစၢ ဝါတိၢ်လီၤလံ, ဘၣ်မၤလီၤဘျီဃီ, ဘၣ်ဝဲလိၣ်ဘိလီၤဝဲ, အီၣ်ဝံၤန့ၣ်, မ့ၢ်မုၣ်ကနီၤဖိဒီး ဃံလၤလၤဝါဝါကျိၣ်န့ၣ်, လီၤအဲၣ်လီၤကွံ, ဝါဟါ YouTube channel say hi ကပၢၢ်, အဝဲပသဲတၢ်ကစီၣ်လီၤ ပသဲတၢ်လီၤ, ကွၢ်လၢစဲးဒီး, စလီၤစၢ်ဃဲဒီပုၢ်ဝဲၢ်ကီးမး, မၤဒီးဆီညၣ်ဟဲကီးနီၤ, မၤလံၤမၤလီၤနၤဝဲ, ဖၠါဖိဒီး, အံၤနီၤ, ပုၢ်ဖိဝဲၢ်ဖိ အဝဲန့ၣ်ဂၤလီၤလံနီၤ, ဒီးအုၣ်ထံနီၤ, ဒီးအုၣ်ထံလီၤလံ. လီၤတံၢ်ကျါ, ယဘၣ်တနီၤတဲဝဲပှၤ, ကွၢ်ဒီးကၠီလ့ဒီး တ့အီၣ်တၢ်ဃဲဃဲ ယပှၤက့ၤတ့အီၣ်တၢ်အီၣ်ဒီး တဝံၣ်ဘၣ်နၤ, တဝံၣ်ဘၣ်ပှၤတလီၤ, နတသ့ဘၣ်တၢ်ခါနၤ ပှၤမၤလိၣ်လၢကလီၤန့ၣ်ဘၣ်, မၤလိၣ်လၢပှၤတ့အီၣ်ပှၤတၢ်အီၣ်ဒီးတဂၤဟီနီၤ. မ့ၢ်ကၠီလ့တ့အီၣ်ဒီးလီၤတံၢ်ကျါ, နီၢ်ဘၣ်ကၠီလ့မးမးလီၤ, တဂ့ၤလံဒီးနီၢ်ဘၣ်, နီၢ်ဘၣ်, သၢသၢဘ့ၣ်နီၢ်ဒီး, အဝဲကၠီလ့တၢ်အီၣ်ကံလီၤခီၣ်ခိၣ်လီၤတၢ်နီၢ်, နကဟဲယတဲ, နမ့ၢ်ဟဲန့ၣ် ဟဲကွဲ say hi ကဲအီၤတၢ်, နီၢ် say hi ကဲအီၤတၢ် ပှၤဟးဒီးအိၣ်မးမးအံၤကွၢ်တၢ်အံၤတၢ်, ယတၢ်ဟဲကွဲ say hi ကဲအီၤတၢ်နီၤ, ပဟါလံနီၤ, ဘၣ်ပၢၢ်ထီၣ်ဝဲ, ကွဲးအီၤတၢ်မဲာ်ညါပှၤ ဘူၣ်တဟဲဘၣ်, တချုးဘၣ်, ဆိမ့ၢ်တချုးဘၣ်မး, တၢ်တီန့ၣ် ယအိၣ်ဘှံးပိာ်ထီၣ်ဘၣ်ဃုသီနၤ, ယ channel တဟူးတဘၣ်ဝဲဆိမး, အစုမ့ၢ်လဲၤဝံၤဒီး ဟဲဒိဝဲဖံဝံၤဒီး, ယဒၣ်ဒီးပှၤဘၣ်ဒီးယဘၣ်ဒိဆၢဆ့လီၤမး, ကဲဝဲဒီး တၢ်ယတဲ, ကၠီဒုဒုလီၤယတဲ, မ့ၢ်ဟဲဒီးကွဲ say hi ကဲအီၤတၢ်, ဒီးဝဲပလဲၤဖုလဲၣ်ပက့ၤလၢ ဒီပုၢ်ဝဲၢ်မး ပကွဲးသးခဲလီၤမး, ကွဲးကီးဂၤဒဲးလီၤ, တၢ်တနံၤန့ၣ်, ယလဲၤဒိဘၣ်ဒီးကၠီလ့ခံဘ့ၣ်ဝံၤဒီးအပၢ်, ဝဲန့ၣ် မုၢ်ဟါလီၤတဲသးဟဲန့ၢ်လံဝဲန့ၣ်, ခံဘ့ၣ်ဝံၤနံၤညါပၢၢ်လ့ၣ်လီၤမး, ကၠီဒုတၢ်ဆံးအိၣ်နီတဘ့ၣ်ဘၣ်, ထံၣ်လၢသးကိးဂၤ, စီၤဒုတၢ်မၤအါ, လၢလၢ, ခဲကီးကၠိဖိဒီးဖီလာ်လီၤနီၤ, စီၤဒုအဖိသၣ်ခွါတၢ်မၤအါန့ၣ်မး, သၣ်ခွါတၢ်မၤအါ, လၢဖိမၤအိၣ်ဒိၣ်ပှၢ်တၢ်မၤတအါဘၣ်, ဖီလာ်လီၤနီၤ. ဆၢနီၤဘၣ်နီၤ အီၣ်ယသးဆူၣ်သးဆါ, ဝဲမၤဖံဒ်သိးလၢ ဖံဘၣ်မး, ဆၢဖံဘၣ် ဖဲဖံဘၣ်လီၤနီၤ မ့ၢ်အီၣ်မ့ၢ်ဆၢမ့ၢ်ဘၣ်ကၠီဖၢလီၤထံမး, တ့အီၣ်တၢ်ဝဲမၤကၢ်သးဒၣ်, အီၣ်လၢယသးဆူၣ်ဖၢလီၤ, အီၣ်မူသးဟဲဖၢလီၤ, တပူဝဲအဂၤဒၣ်, မၤဖံအမိၢ်ဘၣ်မးနီၤ, မိၢ်ဘၣ်ဟးဘၣ်မး, တဆၢဘၣ်တၢ်လီၤအီၣ်တဆၢဘၣ်ဒီးဖၢလီၤဆၢထီၣ်က့ၤ ဘၣ်ဂၤဒီးအီၣ်လၢကစၢ်ကဲး, ဘၣ်ဂၤဒီးဆိကမိၣ်လၢမီၢ်တကိးဘၣ်အိၣ်က့ၤ, မ့ၢ်တဟဲဘၣ်ဒီး လီၤလၢနီၤ ပှဲၤပှဲၤဖိကွၢ်ဘဲဘဲနီၤ, ကွၢ်ခဲခဲလီၤဝဲ, ပှၤလိကွၢ်ဒီးန့ၣ် ကၠီလ့ဖိတ့အီၣ်ကဲလီၤ ကၠီလ့ဖိ, တၢ်ဝဲလီၤဆီချီဆံး, လၢခံလၢပျၢၤတၢ်နီၤဝဲ လၢခံလၢပျၢၤဆးနီၢ်ကီၢ်န့ၣ်, အဝဲ ကျိဖိလၣ်မ့ၢ်ပာ်နီၤ, ကျိဖိသ့ၣ်ဧါ, ကျိဖိလၣ် ကျိဖိလၣ် ဝဲကဲဒ်သိး, ဝဲဒ်သိးလၢကစၢၢ်ကျိမး မ့ၢ်ကျိသ့ၣ်ဘၣ်ကျိဖိလၣ်အီၤ, ဝဲပအိၣ်ဒီးအိၣ်ဘၣ်တၢ်ကျါ အိၣ်ဘၣ်နီၤ, ဝဲပအိၣ် အိၣ်ဘၣ်, ကဲလီၤဆးဘျီဘျီအိၣ်လၢကဲ, နသုကိးလၢခါန့ၣ် ကျိဖိလၣ်ဟဲဘၣ်နၢ်ဟူနီတဘျီလီၤ, နၢ်ဟူဘၣ်နတၢ်န့ၣ်, နၢ်ဟူဘၣ်ကျိဖိသ့ၣ်န့ၣ်, ကျိဖိသ့ၣ်ဒၣ်ဝဲ, ကျိဖိသ့ၣ်န့ၣ် ဘၣ်ဆံးဘၣ်လၢ, ကျိဖိလၣ်န့ၣ် လၢဖးထီနမူဂ့ၤမး ပှၤတၢ်ဃဲဖီတယုၢ်တထိၣ်ဝံၣ်ကိးမံၤဒီး, နၢ်ဟူဘၣ်ကျိဖိသ့ၣ်န့ၣ်မ့ၢ်လီၤ ဖးဆံးဘၣ်လၢန့ၣ်, အဝဲမ့ၢ်န့ၣ်ဘၣ်, မ့ၢ်လီၤဟဲကီးလၢ မၤသးကံမ့ၢ်လီၤန့ၣ် လၢမၤသးကံန့ၣ်, ကစၢၢ်ကျိလီၤမးအိၣ်, မ့ၢ်ဘၣ်ပှၤတၢ်ဃဲ, ကစၢၢ်ကျိဟဲဆါဝဲဒၣ်, မ့ၢ်မ့ၢ်မ့ၢ်, ကဲလၢဘ့ၣ်ဘ့ၣ်နီၢ်နီၢ်အံၤ, နီၢ်ဖိသၣ်ခါန့ၣ် မ့ၢ်ဝံၣ်မးအံၤဒီး, အဖံးဒိၣ်မးမ့ၢ်နီၢ်ဖိသၣ်ခါန့ၣ်, ဘၣ်မၤလီၤထံၣ် ဘၣ်မၤလီၤနီတကဒိၣ်ဝဲဒၣ်မၤသးကံမ့ၢ်လီၤ, နီၢ်ဖိသၣ်န့ၣ်, မ့ၢ်မၤလဲၤသၣ်ဒီးအီၣ်ဘၣ်မး, ပှၤတိဝဲ အဆိးတၢ်နၢဆူၣ်န့ၣ်, သ့ၣ်မ့ၢ်တၢ်ခါန့ၣ်, နီၢ်ဖိသၣ်န့ၣ်, မ့ၢ်လၢမၤအဲၣ်သၣ်န့ၣ်နၢ်ဟူဘၣ်, မၤအဲၣ်န့ၣ်သ့ၣ်ညါ, မၤလဲၤသၣ် မၤလဲၤ သၣ်န့ၣ် အဆၢကတီၢ်မ့ၢ်ဘၣ်လၢအယူၤဘျီန့ၣ်, ဃိးဘၣ်, ယဲဃိးဘၣ်လံ, အိၣ်, ယဂဲၤဃိးဒီး, ကွၢ်ကွၢ်ကွၢ်နၤ, အဝဲဒၣ် ကၠီလ့ ကၠီလ့စုလီၢ်နီၤ, ပှၤကွၢ်လၢထးခိၣ်တၢ်, မၤသ့လီၤ ဒီပုၢ်ဝဲၢ်, တဲတသ့လၢၤဘၣ်, နစ့အိၣ်ဒၣ်နကလီၢ်ဆံန့ၣ် ပှ့ၤတန့ၢ်ဘၣ်, ပှ့ၤန့ၢ်ဘၣ်, တၢ်အီၣ်ဝဲပှ့ၤန့ၢ်ဘၣ်, ပှ့ၤန့ၢ်ဘၣ်, လၢခံပဆးလီၤဝဲပှ့ၤန့ၢ်ဘၣ်, ပှ့ၤန့ၢ်နက့ၤဆါတကဲဘၣ်, ဆါတကဲဘၣ်, ဆါတကဲဘၣ်ဝဲ, ဆါတကဲဘၣ် ခီပညီလဲၣ် ပမၤအီၣ်ဂ့ၤလိာ်သးခီလီၤလီၤ, တဲလိမး, နကွၢ်ဒီးဂ့ၤဧါဝဲနီၤ, အီၣ်ဒံး တလီၢ်မၤဆၢထၢၣ်ကဲနီၤ, ဒီပုၢ်ဝဲၢ်ဧၢ, ကၠိလီၤထိၣ်ပှၤဒံတကဲတဘၣ်ယဲ, လီၤလီၤနီၤ, မၤသးယါလံလၢခီ, ဆီမံၤညါနီၤ ဆိလံ ဆီမံၤညါ ဆီမံၤညါ ဆီမံၤလွံၢ်ဘ့ၣ်ညါ, ပှၤအဲၣ်ဝဲဃီလီၤဘၣ်, ခါဆူညါဒီး ဒီပုၢ်ဝဲၢ်ဒီး မိၣ်သးဟဲဟးဒီး, ဟဲဟးထံဆး free ထီဘိလီၤဝဲ, ယဲတဝီအိၣ်မဲာ်ကွၢ်လီၤမး, သုမ့ၢ်ချုးဒီးဟဲလၢယိယမးမဲာ်ကွၢ်န့ၣ်, ယဟဲန့ၢ်မးလၢမဲာ်ကွၢ်န့ၣ်ဧါ, ယဟဲန့ၢ်မးလၢမဲာ်ကွၢ်ဖးယံာ်လံမး, မဟါမ့ၢ်လဲၣ်, မဟါညါ, မုၢ်မဲာ်ပှ့ၤထီၣ်န့ၣ် မဟါမ့ၢ်လဲၣ် ကၠီလ့ကပာ်မ့ၢ်ခိၣ်ထံခိၣ်လီၤနီၤ, လၢကအီၣ်မ့ၢ်ဒီးဘၣ်ပာ်မ့ၢ်ခိၣ်ထံခိၣ်, ကဟဲဝဲတုၤလံဒီး ဟဲလၢပတၢ်လီၢ်တၢ်ကျဲဒီး ဒ်သိးလၢခံလၢတၢ်တကဟဲဘၣ်က့ၤဝဲပူၤဖျဲးသးတၢ်ကီတၢ်ခဲ, ဟဲဘၣ်တဘျီလၢခံကဟဲဘၣ်ဒံး, နီၤကၠီလ့နီၤ, ဟဲဘၣ်တဘျီလၢခံကဟဲဘၣ်ဒံးနီၤ, ဟဲဒီးဂုၤမီၣ်တကိးဒီး ကၠီဒိၣ်ဒီးကၠီစဲးဟါဒီးဂုၤမီၣ်တကိး, ကိးဂၤဒဲး တၢ်တီတၢ်ဧၢ အဝဲဟဲဒီးလၢသုးသ့ၣ်ကစၢ်နီၤ, ထူနၢ်ထူကစၢ်ဘၣ်နီၤ, အီၣ်မ့ၤကဘၣ်အီၤ, ဒ်သိးလၢ လဲၤဖုလဲၤက့ၤဖုလဲၤဘၣ်နီၤ, ဟဲလၢဝံၤဟံၣ်ဖိဃီဒီး မ့ၢ်ခိၣ်ထံခိၣ်ဒီးဘၣ်သ့ၣ်နီၣ်ဘၣ်မးနီၤ, နီတဂ့ၤ ဒ်သိးလၢပအီၣ်မ့ၤကဘၣ်အီၤ, ဟ့ၣ်ခီဘၣ်ဒီးလၢ ဒီမုၢ်နီၢ်တကိးကိးဂၤဒဲး ဒီပုၢ်ဒီဝဲၢ်, ဒီးဖံဒီးဖုကိးဂၤဒဲး, ဒီးဒီမုၢ်တကိးလီၤမး, ကွၢ်ပတၢ်ဂီၤမူဒီး ဟ့ၣ်လၢဝဲ ဟ့ၣ်လၢ ထံဘၣ်တၢ်ကီ ထံဘၣ်တၢ်ခဲယိာ်မးနီၤ, ဒိၣ်မုၢ်ကူဖံကိးဂၤဒဲးလီၤ. ပနၢ်ထုး ပာ်ကဲအီၤမးနီၤ, အတၢ်ဟးလီၤဒီးအိၣ်ဒီးကပံာ်ဒီးဟီၣ်ခိၣ်နီၤ, သ့ၣ်ဒီးဝၣ်ဒီး နၢ်ထူဖိကျိဒီး လဲၤဟးလၢဒ်သိးလၢ ဘၣ်အကိဘၣ်အီၤစဲးဖိ ဘၣ်ပာ်ကဲအီၤစဲးဖိ, လၢနဟးဟးလီၤကညီ, ဒီးဝဲလၢခံပဆးလီၤမး, မ့ၢ်မ့ၢ်မ့ၢ်, တၢ်လၢပကဲပှၤကညီန့ၣ် မ့ၢ်တဲဒၣ်တဲတဖျၢၣ်ဃီန့ၣ် ပအီၣ်ဘၣ်လိာ်သးတဘျီန့ၣ် ပတသးပ့ၤနီၣ်လိာ်သးဘၣ်. ခါဆူညါဒီး ပကထိလိာ်သး ပကစဲးဖိလိာ်သးနီၤ, လီၤတံၢ်ကျါ ပတသးပ့ၤနီၣ် အဝဲကၠီလူယ့ဘၣ်, ပသးနီၣ်ကၠီလ့ယ့ဘၣ်, ပသးနီၣ်စ့ဟါယ့ဘၣ်နီၤ, ဒီးဒီပုၢ်ဒီဝဲၢ်နီၤ, ပတသးပ့ၤနီၣ်သးနီတဂၤဘၣ်. ပအီၣ်မ့ၤဒီးခါဒီး အီၣ်မ့ၤလၢခီးဘ့ၣ်ပူၤ, ဝံၣ်ကိးထံၣ်နီၤ, စ့ဟါနီၤ, ကနၤနီၤ, ထံဆါယၤ, နဃိလဲၤလဲၤ ယကဘၣ်ဃိယဲနီၤ, အဝဲဒိဆီယၤထံနီၤ, မ့ၢ်မ့ၢ်မ့ၢ်, မ့ၢ်န့ၢ်ဝဲ, ဝါ, ဃိဒီး, လၢကၠီပၤ ဝါမ့ၢ်ဒီး အဝဲဒၣ်, ဝါ, ထံၣ်ညါအံၤ, အဝဲ camera ကစၢ်ကအီၣ်က့ၤမ့ၤနၤဒၣ်, အံၤခီညါပတိလိာ်သးလံ ဒီပုၢ်ဒီဝဲၢ်ဒီးအဝဲဒၣ်, ကၠီလ့, ဒီးအဝဲ, ကၠီဒုဒု, ဒီးယီၤဖး, စဲအီၣ်မ့ၤဝံၤလံ တၢ်ဂၤယသရၣ်မုၣ်ဒီးယဖိခွါနီၤ ဟဲအီၣ်ဘၣ်တကိးဝဲပှၤကၢ်အီၣ်ဝံၣ်တဲတဲယလီၤ တၢ်သူတပၢၤ, အီၣ်ဝဲကလဲၤကၠီလ့စုလီၢ်လၢယတဲအီၤဒၣ်ယဝဲ ယတဲအီၤယလီၤအီၣ်ဘၣ်လၢန့ၣ်န့ၣ်ဝံၣ်မး, တဲမ့ၢ်ဟဲဒုးသးကဟဲအီၣ်က့ၤ တဲတၢ်ဖီပှၤအံၤတီဟဲအီၣ်ယၤ, ယညါကၢ်အီၣ်ဘၣ်ဝဲယလီၤနီၤ မုၢ်ဖါတံၢ်ဧၢ, အီၣ်ဘၣ်ကလဲၤဒီပုၢ်ဝဲၢ် ကၠီလ့ဖီအုပှၤ, တၢ်ထံသးဖှံ, ထံသးဖှံဒီးယၤဒီး, ကၠီလ့ဒီး, ဒ်သိးလီၤ, မ့မ့ၢ်ဒ်သိးတဲ, ကၠီဒုဒု, ဒီးကၠီသ့သုတမၤဘၣ်, ဝဲဒီး, ထံသးဖှံဒီး, ယွၤအိၣ်လီၤဒီး, မ့ၢ်ထံလီၤလီၤ, ယွၤမိၢ်နုၢ်ထံ, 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 ဆိကမိၣ်တၢ်ကလဲၤက့ၤနီၤ တၢ်ဖံးတၢ်မၤနီၤ နမၤလၢ, နတအီၣ်တၢ်နီတမံၤဘၣ်န့ၣ်, တကဲထီၣ်ဘၣ်, ကဲထီၣ်ဘၣ်, ကဲထီၣ်ဘၣ်, တၢ်ဘီတခီဘျီဝဲ ပမ့ၢ်န့ၢ်တခွဲးခံခွဲး, ပတၢ်ဘူၣ်တအိၣ်က့ၤ, ဒီးပဘူၣ်ထီၣ်လၢ, ပဘူၣ်တၢ်တဲမးနီၤ, တၢ်ဖံးတၢ်လၤအိၣ်ဒ်သိးလၢ ပအီၣ်ဘၣ်တခွဲးခံခွဲးဒီး, ပတဲထီၣ်ကဘူၣ်ထီၣ်က့ၤ, နမ့ၢ်အီၣ်နီတဂၤဘၣ်န့ၣ်, နငီငါ ငီငါ ငီငါဝဲ ကဲတနီတမံၤဘၣ် ကဲတနီတမံၤဘၣ် ခါဆူညါဒီး ဒ်သိးယတဆိကမိၣ်ဒီး ယတထံၣ်နီၤ ဒ်သိးအဝဲ ကၠီဒူဒူဂ့ၤ အဝဲ ကၠီလ့ဂ့ၤနီၤ ဆဲဆဲနီၤ ပမ့ၢ်ပုၢ်ဝဲၢ်ကိးဂၤဒဲး ပကဘၣ်ဟဲထံၣ်လိာ်သးဘၣ်ဒဲး ပဘၣ်လဲၤထူလဲၤခိၣ်ဧါ ဝံၤလီၤန့ၣ် ကဘၣ်ပလဒီးအီၣ်ညၣ် လီၤန့ၣ်ပက ဒီးအီၣ်အူဘျီဘၣ်မး ကိးမံၤဒဲးလီၤ ဒ်သိးလၢပုၢ်ဝဲၢ်ကအီၣ်ဘၣ်မးနီၤ တၢ်လၢပတဲတဲဖျၢၣ်ဃီန့ၣ် လီၤတံၢ်ကျါ မ့ၢ်လီၤတံၢ်ကျါလီၤဝဲ မ့ၢ်ကလဲၣ်ကလီၢ် နမ့ၢ်ထိဘၣ်န့ၣ် ပဟဲလီၤဝဲဒၣ် နဘၣ်မီၢ်တကါတအိၣ်ဘၣ် ယၤတဆီဖျၢၣ်ဝဲဒီးမီၢ်တကါတအိၣ်ဘၣ် အိၣ်လၢစကဲးလီၤ ယကလဲၤဒီးစကဲး မၤစၢၤတၢ်သးကညီၤပှၤ ဝံၤဘျီဒီး ဒ်သိး ဟ့ၣ်လီၤပှၤဝံၤဘျီဒီး ပက တၢ်ဟူးတၢ်ဂဲၤဒီး ပဟ့ၣ်ဂံၢ်ဟ့ၣ်ဘါလိာ်သးတအိၣ်ဘၣ်ဒ်သိးယၤဒီး တၢ်မ့မ့ၢ်လၢလုၢ်လုၢ်ဖိထါဖိဒီး ပမ့ၢ်တကိးဟဲဂၤဂၤဒီး မ့ၢ်လၢယတတဲဆါဘၣ် ယဟ့ၣ်လီၤကိးဂၤလီၤ လုၢ်ဖိထါဖိန့ၣ် ဘၣ်ဆၣ်ယထုးပာ်မ့ၢ်ယဟ့ၣ်လီၤလီၤ ဒီးယသ့ ဒ်သိးယသ့ဝဲဒၣ်လၢထါလၢမ့ၢ်တလ့ၤဒီး ယကဟ့ၣ်လီၤ ဟ့ၣ်လီၤကဲ ဒီပုၢ်ဒီဝဲၢ်န့ၣ် တမ့ၢ်လၢယတဲဆါဘၣ် ယအဲၣ်ဘၣ်ကိးဂၤဒဲး ဘၣ်တကိး ဒီးကၠီပျၢ်ဝါ ဒီးအဖိမုၣ်အဖိခွါဒီး အဝဲအမါဝံၤလံနီၤ, ဒီးလၢအိၣ်တီၢ်က့ၤဝဲဒၣ်လၢ အဝဲကၠီပျၢ်ဝါဒီး အကဟ့ၣ်လီၤပှၤလုၢ်ဖိထါဖိတဖျၢၣ်, ဒီးမ့ၢ်ဝဲဒၣ်လၢထုးထီၣ်ဝဲသီလီၤ. ထုးထီၣ်ဝဲသီန့ၣ် တသးဝံၣ်ဘၣ်နီတပူၤဒံးဘၣ်တဲဝဲဒၣ်, အဃိန့ၣ် အဝဲထုးထီၣ်ဝဲသီ အဝဲအကတဲပၠးလီၤဝဲနီၤ ထါတဖျၢၣ်န့ၣ် အခီပညီဒ်လဲၣ်ဝံၤလီၤဒီး အဝဲပုၢ်ဖိဝဲၢ်ဖိလၢ အဝဲဟဲကွၢ်ဒီး ဟ့ၣ်ဂံၢ်ဟ့ၣ်ဘါကၠီပျၢ်ဝါနီၤ ဒ်သိးလၢ အဝဲသ့ၣ်ဒီး ကမၤအါထီၣ်လုၢ်ဖိထါဖိဒီးအဝဲ ဒ်သိးဒီး အတၢ်ဟဲနုာ်လီၤသ့ၣ်ကဘၣ်ဂီၢ်ထီၣ်က့ၤမးနီၤ အဝဲအ YouTube ခီဒီး အမၤဝဲခဲအံၤန့ၣ် ပှၤလဲၤ ဂ့ၤဂ့ၤဝါဝါဘၣ်ဖၢလီၤ. အဃိန့ၣ် ကနၣ်ပၠးနီၤ တၢ်သးဝံၣ်ဖျၢၣ်အံၤ အဝဲ အခီပညီဒ်လဲၣ်နီၤ အကစၢ်တဲပၠးဝဲဒၣ် အဝဲဒၣ် ကနၣ်ဒ်သိးအဝဲဒၣ် ပမိၢ်န့ၣ် အိၣ်ဖျဲၣ်လီၤပှၤဝံၤဘၣ်ကွၢ်ပှၤနး ဝံၤတတီၤလံနီၤ ပဒိၣ်ထီၣ်န့ၣ် အဝဲဒၣ်ဒ်သိးဘၣ်ဖူလဲၤဖူသူပှၤ အဲၣ်ပှၤတုၤလၢမုၢ်တနံၤန့ၣ် ပကသံကွၢ်က့ၤတုၤလၢပသ့ဒိၣ်အံၤန့ၣ် ပနီၢ်ဆံးခါပမိၢ်ပပၢ်န့ၣ် အဲၣ်ပှၤဒိၣ်နီၢ်ကဆီဒီဒုဒံးနီၤ ဘၣ်တနီၤနီၤဒီး ထံၣ်ဘၣ်က့ၤဒိၣ်အလီၢ်ဒီး အဝဲမၤဖှီၣ်က့ၤအမိၢ်ပၢ်သးဒီးအိၣ် တပျၢ်ကျိၤပျၢ်ကျဲဘၣ် အီၣ်က့ၤတၢ်တဂ့ၤတဝါဘၣ် ဘၣ်နီၤနီၤန့ၣ် ယထံၣ်ဘၣ်ဖဲအပူၤအိၣ်ခံဂၤလံနီၤ ကဲထီၣ်မိၢ်သးတၢ်ဆါသရၣ်ယါတန့ၢ်ဘၣ်သံန့ၢ်က့ၤအမိၢ်ပၢ်လီၤ ယမၤတဘၣ်လီၤ ယထုးအီၣ်က့ၤလၢထါ ထါဖျၢၣ်သုကနၣ်မ့ၢ်ကတၢၢ်ဒီးအခီပညီဒု မ့မ့ၢ်လၢထါမံၤတီတီန့ၣ် တဒၣ်ပမိၢ်ပၢ်န့ၣ် အဲၣ်ပှၤဒိၣ်နီၢ်ကဆီဒီဒုဒံးနီၤ အဝဲဒၣ်ဝဲထါမံၤန့ၣ်နီၤ လၢခံလၢလာ်သ့ၣ်သုမ့ၢ်တိဒီးပကစူးကၢ်သ့ၣ်ဒီးသုမ့ၢ်ဘၣ်သးမၤဒီး ကိးထီၣ်ထါလၢမံၤန့ၣ် ယတ့ဘၣ်လီၤ ယကစၢ်မၤနီၣ်န့ၣ် ကနၣ်ဒီးကွၢ်နီၤ မ့ၢ်အဝဲဒၣ်ထါသီလီၤ ထုးထီၣ်န့ၢ်ဝဲဒၣ်တနွံဘျဲၣ်လံက့ၤ ဒီးဘၣ်ပူၤဒီးဒီပုၢ်ဝဲၢ်ဟဲဟးအိၣ်ပှၤတုၤဒီး ပကဟ့ၣ်လီၤက့ၤအီၤလၢ အဆၢနၢၣ်ပူၤဒီးမၤဝဲ ကၠီလ့နီၤ ကၠီလ့ ကၠီဒု ကၠီစ့ ဟဲဟဲကျါအံၤမး ကနၣ်ဒီးကွၢ်နီၤ ဒ့ထီၣ်ပၠးဝဲထံၣ် မ့ၢ်ကမၤသးယၤသ့ၣ်ညါဘၣ်နီၤ တကိးမးခါလၢသ့ၣ် စကတဲပၠးမၤနီၣ်န့ၢ်ဂ့ၤ လၢပနီၢ်ဆံးဒံးခါန့ၣ် ဟးခိၣ်ချၢအံၤ တၢ်အဲၣ်ဝဲပှၤမုၢ်တဂၤလၢပသံကွၢ်က့ၤန့ၣ် ဒိၣ်ကတၢၢ်လီၤပမိၢ်ပၢ်ဂၤအဲၣ်ဝဲဒၣ်ပှၤန့ၣ် လၢပနီၢ်ဆံးခါဖဲပဟးသ့ ပလိာ်ကွဲမ့ၢ်လဲၤမ့ၢ်က့ၤ ပမိၢ်ပၢ်ဂၤလူၤပျၢ်မုၢ်ပှၤသးဝဲလၢဖိမုၣ်ဖိခွါ ကလီၤဃံၤဘၣ်ဒိဘၣ်ထံး လၢစုလိၤ စိာ်ထီၣ်ပှၤဝံၤ ဖူလဲၤဖူသူအဲၣ်ဝဲပှၤန့ၣ် ပှၤဃ့လဲၤပှၤဂၤကဆီဒီဒု မိၢ်ဒီးပၢ်လဲၤပှၤတကဲန့ၣ် ဟီၣ်ခိၣ်ချၢအံၤမ့ၢ်ဘၣ်ကွၢ်က့ၤ တၢ်ဘျုးကစၢ်မိၢ်ဒီးပၢ်န့ၣ် အဲၣ်ပှၤဒိၣ်မးတဲက့ၤတသ့ ဒိၣ်နီၢ်န့ၢ်ဒံးကဆီဒီဒုန့ၣ် တကိးဂိၢ်မီၢ်ခါလၢသ့ၣ် စကတဲပၠးမၤနီၣ်န့ၢ်က့ၤ လၢပနီၢ်ဆံးဒံးခါန့ၣ် ဟီၣ်ခိၣ်ချၢအံၤ တၢ်အဲၣ်ဝဲပှၤမုၢ် ပသံကွၢ်က့ၤန့ၣ် ဒိၣ်ကတၢၢ်လီၤဂီၤပမိၢ်ပၢ်ဂၤ အဲၣ်ဝဲဒၣ်ပှၤန့ၣ် လၢပနီၢ်ဆံးခါ ဖဲပဟးသံ ပလိာ်ကွဲမ့ၢ်လဲၤမ့ၢ်က့ၤ ပမိၢ်ပၢ်ဂၤလိာ်ပျၢ်ဂၤမၢပှၤ သးအုးဝဲလၢဖိမုၣ်ဖိခွါ ကလီၤဃံၤဘၣ်ဒိဘၣ်ထံး လၢစုလိၤဆီၣ်ထီၣ်ပှၤဝံၤ ဖူလဲၣ်ဖူသူၣ်အဲၣ်ဝဲပှၤန့ၣ် ပှၤဃ့လဲၤပှၤဂၤကဆီဒီဒုး မိၢ်ဒီးပၢ်လဲၤပှၤတကဲန့ၣ် ဟီၣ်ခိၣ်ချၢအံၤမ့ၢ်ဘၣ်ကွၢ်က့ၤ တၢ်ဘျုးကစၢ်မိၢ်ဒီးပၢ်န့ၣ် အဲၣ်ပှၤဒိၣ်မးတဲက့ၤတသ့ ဒိၣ်နီၢ်န့ၢ်ဒံးကဆီဒီဒုးန့ၣ် ဘၣ်တနီၤနီၤစထံၣ်ဘၣ် တုၤလၢသ့ၣ်နိၣ်တဘျီန့ၣ်ယၤ တနီၤလၢဝဲလၢနီၢ်ဆံးခါ အမိၢ်ပၢ်ဂၤလၢဒိၣ်ထီၣ် တုၤလၢသ့ၣ်နိၣ်မုၢ်တနံၤမး မ့ၢ်တမၤကျိၤမၤကျဲဘၣ်ဂၤ ကဘၣ်ဒိမိၢ်ပၢ်သူၣ်သး ထံၣ်န့ၢ်မးတကးဒံးဘၣ် လၢယဒုးနၢ်ဟူရၤ လၢအဘူးမးထံၣ်လၢမဲာ်သး ဘၣ်တနီၤနီၤကဲလၢပိာ်ခွါ ပျၢ်ကျိၤပျၢ်ကျဲမ့ၢ်တဂ့ၤဘၣ် ဟ့ၣ်လီၤမိၢ်ပၢ်ဂၤသးတၢ်ဆါ ဒိၣ်ကတၢၢ်လီၤဂီၤပမိၢ်ပၢ်ဂၤ တၢ်ဆူးတၢ်ဆါလၢအိၣ်ဂၤ မ့ၢ်အီၤန့ၣ်သရၣ်ဘီဘျါ မ့မ့ၢ်မိၢ်ပၢ်ဂၤသးတၢ်ဆါ လၢဖိဃိကဲထီၣ်န့ၢ်ယၤ မံၤတန့ၢ်အီၤတဝံၤဘၣ် သရၣ်ဒိၣ်ထီၣ်ဘီတဘျါနီၢ်ဂၤ လၢအယံၤအမိၢ်အိၣ်ရၤ ကဲထီၣ်မိၢ်ပၢ်ဂၤသးတၢ်ဆါ ဘၣ်တနီၤနီၤန့ၣ် အမိၢ်ပၢ်ဂၤသးတမူဒုး လီၤမၢ်အိၣ်ဒံးထံၣ်ဘၣ်မးလၢယၤ တုၤလၢသ့ၣ်နိၣ်မုၢ်တနံၤမး နီၢ်လၢဝဲလၢနီၢ်ဆံးခါ အမိၢ်ပၢ်ဂၤလၢဒိၣ်ထီၣ် တုၤလၢဒိၣ်ထီၣ်မုၢ်တနံၤမး မ့ၢ်တမၤကျိၤမၤကျဲဘၣ်ဂၤ ကဘၣ်ဒိမိၢ်ပၢ်သူၣ်သး ထံၣ်န့ၢ်မးတကးဒံးဘၣ် လၢယဒုးနၢ်ဟူရၤ လၢအဘူးမးထံၣ်လၢမဲာ်သး ဘၣ်တနီၤနီၤကဲလၢပိာ်ခွါ အီၣ်တၢ်ပျၢ်ကျိၤမ့ၢ်တလံၤဘၣ် ဟ့ၣ်လီၤမိၢ်ပၢ်ဂၤသးတၢ်ဆါ ဒိၣ်ကတၢၢ်လီၤဂီၤပမိၢ်ပၢ်ဂၤ တၢ်ဆူးတၢ်ဆါလၢအိၣ်ဂၤ မ့ၢ်အီၤဝဲန့ၣ်သရၣ်ဘီဘျါ မ့မ့ၢ်မိၢ်ပၢ်ဂၤသးတၢ်ဆါ လၢဖိဃိကဲထီၣ်န့ၢ်ယၤ မံၤတန့ၢ်အီၤတဝံၤဘၣ် သရၣ်ဒိၣ်ထီၣ်ဘီတဘျါနီၢ်ဂၤ လၢယံၤအမိၢ်အိၣ်ရၤ ကဲထီၣ်မိၢ်ပၢ်ဂၤသးတၢ်ဆါ ဘၣ်တနီၤနီၤန့ၣ် အမိၢ်ပၢ်န့ၣ်သးတမူ လီၤမၢ်အိၣ်ဒံးထံၣ်ဘၣ်မးလၢယၤ လၢပနီၢ်ဆံးခါ ပမိၢ်ပၢ်ဂၤကွၢ်ပှၤန့ၢ်ယၤ တဘျီမးဂၤတဆၢသံပှၤဘၣ်. ဘၣ်တနီၤနီၤစထံၣ်ဘၣ်ဂၤ တုၤမိၢ်ပၢ်ဂၤသးပှၢ်ဘျီယၤ ဘၣ်ကွၢ်ထွဲက့ၤအမိၢ်ပၢ်ဂၤ ဆၢသံဆၢပှၢ်ဂၤက့ၤဝဲမး တနီၤလၢဝဲလၢနီၢ်ဆံးခါ အမိၢ်ပၢ်ဂၤလုၢ်အီၣ်န့ၢ်ယၤ ဘီၣ်နၤထဲလဲၣ်တသ့ၣ်ညါဘၣ်. ယစၢဖှိၣ်သ့ၣ်ဒီပုၢ်ဝဲၢ်ခွါ ခဲလၢာ် သ့ၣ်ဧၢ သုဒိကနၣ် တၢ်ပာ်သးဒ်န့ၣ်တကျါ သူၣ်တအိၣ်ဘၣ်လၢနီတဂၤ, သူၣ်တအိၣ်ဘၣ်လၢနီတဂၤ, တၢ်ပာ်သးဒ်န့ၣ်တကျါ ကညီစၢၤသ့ၣ်ဒ့မုၣ်ဒ့ခွါ မိၢ်ပၢ်တၢ်ဘျုးလၢအဲၣ်ဘၣ် ပဘၣ်နီၣ်ထွဲဘၣ်သ့ၣ်ညါ ပမ့ၢ်တနီၣ်ထွဲလၢၤဘၣ် တၢ်ဒဲးဘးဒီးပမိၢ်ပၢ်န့ၣ် ကဒိးန့ၢ်န့ၢ်ဟီၣ်ခိၣ်ဒီဖျၢၣ်ညါ လၢပနီၢ်စ့ခါ ပမိၢ်ပၢ်ကွၢ်ဝဲန့ၣ်ယၤ တဘျီမးတဆၢသံပှၤဘၣ်. တုၤလၢသ့ၣ်ဒိၣ်မုၢ်တနံၤမး တုၤအမိၢ်ပၢ်သးပှၢ်ဘျီယၤ ဘၣ်ကွၢ်ထွဲက့ၤအမိၢ်ပၢ် ဆၢသံဆၢပှၤက့ၤဝဲမး တနီၣ်လၢဝဲလၢနီၢ်စ့ခါ အမိၢ်ပၢ်ကွၢ်အီၤန့ၣ်ယၤ ဘီၣ်နးထဲလဲၣ်တသ့ၣ်ညါ ယစၢဖိသ့ၣ်ဒီပုၢ်ဝဲၢ်ခွါ ခဲလၢာ်သ့ၣ်ဧၢ သုဒိကနၣ် တၢ်ပာ်သးဒ်န့ၣ်တကျါ သူၣ်တအိၣ်ဘၣ်လၢနီတဂၤ, သူၣ်တအိၣ်ဘၣ်လၢနီတဂၤ, တၢ်ပာ်သးဒ်န့ၣ်တကျါ ယစၢဖိသ့ၣ်ဒ့မုၣ်ဒ့ခွါ မိၢ်ပၢ်တၢ်ဘျုးလၢအဲၣ်ပှၤ ပဘၣ်နီၣ်ထွဲဘၣ်သ့ၣ်ညါ ပမ့ၢ်တနၢ်ပၢၢ်ထွဲလၢၤဘၣ် တၢ်ဒဲးဘးဒီးပမိၢ်ပၢ်န့ၣ် ကဒိးန့ၢ်န့ၢ်ဟီၣ်ခိၣ်ဖျၢၣ်န့ၣ်ယၤ. အခီပညီဝဲဒၣ်လၢထါတဖျၢၣ်န့ၣ်ဒုး ဂ့ၢ်ကျိၤဒုးကနၣ်န့ၢ်က့ၤနီၤ ပုၢ်ဒ့မုၣ်ခွါလၢခံလၢလာ်လၢ ဘၣ်တနီၤနီၤဒီး မ့ၢ်ကမလၢဘၣ်သ့ၣ်ကဒီး ကဆိကမိၣ်ထံလီၤက့ၤလၢသးနီၤ တၢ်လၢမိၢ်ပၢ်အဲၣ်ပှၤန့ၣ်အရ့ကၢ်န့ၣ်နီၤ ထံၣ်ဘၣ်လၢပမဲာ်နီၤ တၢ်ဘျုးကိးဂၤဒဲးနီၤ ဒ်သိးပတဲကျၢၤက့ၤသု အဝဲမ့ၢ်န့ၣ် ဒီး ဘၣ်စံးဘျုးစံးဖှိၣ်ဘၣ် တမၤတၢ်လၢမ့ၢ် ကမၣ်လဲၤကီန့ၣ် လၢကကတၢၢ်တထံၣ်ဒီး ထီန့ၢ်နီတမံၤလဲၣ် ဒ်တၢ်ကသ့ၣ်မ့ၢ်ဒီး မ့ၢ်မ့ၢ်ကီးန့ၣ် 11 မံးနံးန့ၣ် အန့ၣ်တဆံတ ကွၢ်ဖျါ ဒိဝဲဒၣ်ဂီၤခဲကိးဒီး ဝဲဖီၣ်ဒၣ်မၤတၢ်ကဲ ဂၢၢ်ဂၢၢ်လီၤ ဂၢၢ်ဂၢၢ်လီၤ န့ၣ်လီၤ န့ၣ်လၢဝဲလဲၣ်မ့ၢ် ကိးဘၣ်နီၤ ကၠီပျၢ်ဝါ ဒီးအဝဲအသကိးဝံၤလီၤဒီး အဝဲအမါအဖိအမါကိးဂၤဒဲးနီၤ ပဟဲလၢဒီးအဝဲတူၢ်လိာ်ပှၤန့ၣ် မုာ်ဒိၣ်မးနီၤ တူၢ်လိာ်ပှၤဒီး ဒ်သိးပုၢ်ဒ်သိးဝဲၢ်တဂၤလီၤ. အဃိန့ၣ် ပဟဲဘၣ်ဒီး အဝဲပဟဲအီၣ်ဘၣ်အီဘၣ်နီၤ ဒီး ဆီနီၤ လွံၢ်ဘ့ၣ်ညါဆီန့ၣ် ကပုာ်လုာ်ကကုာ်လီၤနီၤယနီၤ ဝဲန့ၣ် နီၢ်ကလိၤထီၣ်နီၤ တၢ်ဝဲ လါညါပှၢ်ဖးပှၢ်မိၢ်ပှၢ်ဒီး တအိၣ်တက့ၢ်ဘၣ် မ့ၢ် ဘၣ်စံးဘျုးစံးဖှိၣ်ဘၣ်ကိးဂၤဒဲးဝံၤလီၤဒီး အဝဲ ကၠီလ့သ့ၣ် ကတဲဒၣ်စဲးဖိယဲနီၤ တဲဝဲ တစဲးဖိတဲဝဲ ခီလၢပှၤ ခီလၢ ကၠီလ့မ့ၢ်တဲမး ဒ်သိးဒ်သုလီၤ ဒီပုၢ်ဒီဝဲၢ်နီၤ ကဲမူကဲတကိး ဒီပုၢ်ဒီဝဲၢ်နီၤ ပထံၣ်ဘၣ်တၢ်နီတခဲန့ၣ်ခီဘၣ်ဒီး ဒ်သိးလၢအထံၣ်ပှၤလၢပဟးဒိတၢ်ဂီၤမူနီၤ ဟး YouTube ဒီးထံၣ်ဘၣ်ပှၤဒီး ခီယါခီဒီး ပသူၣ်မုာ်သးမုာ်ဂ့ၤနီၤ ထံၣ်ဘၣ်ပှၤဒီး တနီၤဒီးတမ့ၢ်လၢ စိၤဃၣ်လီၤလံၤလၢပနီၢ်ဆံးခါထံကီၢ်လီၤနီၤ လၢပမိၢ်မိၢ်လ့လ့ပှၤလၢစုပူၤခါန့ၣ်လီၤ အီၣ်လီၤဘၣ်တၢ်အီၣ်န့ၣ် ပနီၣ်ထီၣ်ဘၣ်က့ၤနီၤ ကန့ၣ်ခီဒီးဒ်သိးလၢမၤတဘၣ်ဘၣ်ဒီး သုထံၣ်လီၤချံတခါအံၤ သုမ့ၢ် subscribe န့ၢ်စၢၤပှၤ သုမၤစၢၤထီၣ်ထွဲမၤစၢၤ သုကွၢ်စၢၤပှၤနီၤ မၤတဘၣ်ဘၣ် ပူၤဒုၣ်ပူၤဒါ ပူၤဒၣ်ယၤသူယၤပဲ ပူၤဒၣ်တဂ့ၤတဝါဒၣ်ဝဲဘၣ်နီၤ သုမ့ၢ်ထံၣ်လီၤန့ၣ် အိၣ်ဒၣ်ဒ်သိးလၢပတၢ်လၢပအၢၣ်လီၤန့ၢ်သု ပဆူးတီလီၤန့ၢ်သု သုကွၢ်စၢၤပှၤ သုမၤစၢၤပှၤမးလီၤ ပအီၣ်ဘၣ်ပထံၣ်ဘၣ်ပန့ၢ်ဘၣ်ကဲဂံၢ်ကဲဘါပှၤ မ့ၢ်တကွၢ်ဘၣ်ဒီး ပဝဲဒၣ်နာ်က့ပနးတချုးမးနီၤ ဒ်သိးမၤဒီးဘျီညါဒီးပလဲၤပတိၢ်လီၤက့ၤသးကျါ သူၣ်ခုသးခုကိးဂၤလီၤ ပဃုသ့ၣ်ညါလီၤက့ၤသး ပှၤကညီမိၢ်ဖိ တဲဝဲ ဂ့ၢ်သူခိၣ်ဒီးဃဲလီၤလဲၣ် မိၢ်ထံပၢ်ထံပဘၣ်ဃဲနီၤ သ့ၣ်ညါအုၣ်စဲးဘၣ်လၢန့ၣ် ပကၠီကဃဲက့ၤမိၢ်အထံ တၢ်လၢပကဲအီၣ်ပှၤကညီပထံၣ်လီၤက့ၤသးန့ၣ် ထံၣ်က့ၤမိၢ်ဖိတခီအံၤသးက့ၤထဲလူထဲဒ်န့ၣ် န့ၣ်ပှၤကညီနီၤ ပထါဃဲထံးနီၤ ပမၤဝဲဒၣ်ဒ်သိးပထံၣ်လီၤက့ၤသးနာ်က့ဒီး ယၤန့ၣ်ယသးခုကန့ၣ်လီၤ ယထံၣ်လီၤက့ၤဘၣ်သးလီၤ ယသးခုဒိၣ်ကတၢၢ်လီၤနီၤ တၢ်ပတဲလိာ်သးတၢ်တဲဘၣ် ကိးဂၤ ယဲ ပှၤကညီဒ့တၢ်တခီ ပှၤယအိၣ်ယဲလီၤ ယဘၣ်သးကွၢ်ယဲ ပှၤအမုာ်မး ဒီးစီစီကလဲၤယိၤကီၢ်ဖျၢၣ်န့ၣ် ပှၤဒ့ဝဲခွဲးဝဲဂ့ၤမး ပထံၣ်လီၤသးလၢခံဒီး တၢ်ဘျုးကိးဂၤဒဲး. အဝဲသီပျၢ်ဝါဖံဒီး ဝဲဒီးပကဘၣ်လီၤဖးလိာ်သးလီၤတနံၤညါအံၤ, ပလီၤဖးနာ်က့ မ့ၢ်ပလီၤဖးကၠီသးဘၣ်, အဝဲ ပလီၤဖးန့ၣ် ဒ်အီၤလၢပဟဲတဘျီညါန့ၣ် ခါဆူညါန့ၣ် ပကထံၣ်လိာ်သးအါထီၣ်ဃီ, အဃိန့ၣ်ဒီး အဝဲ ကလဲၤယွၤဆိၣ်ဂ့ၤဘၣ်သုနီၤ, ပကွၢ်တၢ်ဖိကိးဂၤဒဲး ဒီးကဘၣ်ဆိၣ်ဂ့ၤဆိၣ်ဝါ, ယွၤဆိၣ်ဂ့ၤဘၣ်သုကိးဂၤဒဲး.